ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ, ဒီးတၢ်ဂ့ၢ်တၢ်ကျိၤဒုး တဟါညါအံၤဒုး တၢ်ဂ့ၢ်တၢ်ကျိၤဒုးကထီတစဲး ဒီပုၢ်ဒီဝဲၢ်မ့ၢ်နီၤ, သနာ်က့ မ့ၢ်တၢ်ဂ့ၢ်တၢ်ကျိၤလၢအလီၤဘၣ်ယိၣ်စ့ၢ်ကီးလၢပပှၤကလုာ်အဂီၢ်လီၤမ့ၢ်နီၤ, တဘၣ်မနုၤအဃိလဲၣ်န့ၣ် တၢ်ဂ့ၢ်တၢ်ကျိၤတဟါညါလၢကပာ်ဖျါန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အိၣ်ဝဲဒၣ်ခံထံၣ်မ့ၢ်နီၤ, တထံၣ်အီၤတၢ်ကစီၣ်ဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးမဟါက သုးက့ဃုတၢ်ဒုးကဲထီၣ်ကဒါဖဲ Cobra သုးကျိၤ ဒီးအဝဲသ့ၣ်လဲၤနုာ်လီၤခးကဒါအံၤသုးမီၤစိရိၤန့ၣ် သုးမီၤစိရိၤတကပၤန့ၣ် သံဝဲဒၣ်ဃိးဂၤ ဘၣ်ဒိဝဲ15ဂၤအဂ့ၢ် ပၣ်ဃုာ်ဒီးသုးရ့ၣ်ခိၣ်တၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲ သုးက့သၢနီၤ ချၢၣ်လွံၢ်ထူၣ်ကီၢ်ရ့ၣ် လၢဘၣ်ဃးဝဲ စီထံၣ်အကီၢ်ဆၣ်ဖဲဖဲန့ၣ် ခဲအံၤသုးမီၤစိရိၤသ့ၣ်တဖၣ်ကတီၤထီၣ်သးလၢကထီၣ်မၤန့ၢ်က့ၤ KNLA တၢ်လီၢ်လၢ သုးက့သၢဟီၣ်ကဝီၤပူၤတၢ်ဂ့ၢ်တၢ်ကျိၤပိာ်ထွဲထီၣ်အခံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အဝဲကလဲၤသးလၢအဂ့ၢ်အဝီ လီၢ်ခံကတၢၢ်န့ၣ်စ့ၢ်ကီး မီၤစိရိၤသုးသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ် လၢတဟ့ၣ်တၢ်အဃၣ်ဘၣ် အဝဲသ့ၣ်ကတီၤသးလၢကထီၣ်မၤန့ၢ်က့ၤစ့ၢ်ကီးသ့ၣ်ဘီဘိစခါဖဲသုးက့ဃုဟီၣ်ကဝီၤတၢ်ဂ့ၢ်ပိာ်ထွဲဝဲဒၣ်န့ၣ်လီၤ. အဃိတၢ်န့ၣ် ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါအံၤန့ၣ် အဝဲဒိးန့ၢ်ဘၣ်ဝဲဒၣ်ဒ်အံၤမ့ၢ်နီၤ ဖဲတနံၤညါဒုးလါ November 23 သီ အဝဲဒၣ်ဟါလီၤခီလံမ့ၢ်နီၤ လၢပအိၣ်တပၤအံၤ, ဒီးအဝဲမ့ၢ်ဝဲဒၣ်လါ November 23 သီဟါလီၤခီ ဘၣ်ဆၣ်သနာ်က့လၢကညီကီၢ်တပၤဒီးခီလီၤဝဲဒၣ်ဆူလါ November 24 သီ 2022 အနံၣ် ဂီၤခီတကပၤလံမ့ၢ်နီၤ. တၢ်ဂ့ၢ်တၢ်ကျိၤလၢကဲထီၣ်အသးဒ်န့ၣ် ကဲထီၣ်တ့ၢ်အသးလၢလါ November 22 သီအနံၤမ့ၢ်နီၤ လၢအဝဲကညီကီၢ်တကပၤမ့ၢ်နီၤ ခီဖျိလၢအဝဲမဟါကလၢပအိၣ်ဒီးကမ့ၢ်ဝဲဒၣ်21 သီဒ်န့ၣ် အဝဲ22 သီ မ့ၢ်ဝဲနီၤ လၢကညီကီၢ်တကပၤန့ၣ် တၢ်ဂ့ၢ်ကဲထီၣ်သးဒ်န့ၣ်, ဒီးတၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ် ကဲထီၣ်သးဒ်လဲၣ်န့ၣ် ကဲထီၣ်သးဒ်အံၤနီၤ ကညီဒီကလုာ်စၢဖှိၣ်ကရၢနီၤ အဝဲတၢ်ကွဲးအီၤကွဲးဒ် ကညီဒီကလုာ်စၢဖှိၣ်ကရၢနီၤ လၢပသ့ၣ်ညါဝဲ KNU အစုဒုၣ်စုတီၤအဖီလာ်နီၤ ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲအပူၤနီၤ KNLA သုးက့နီၣ်ဂံၢ်ဃု သုးရ့ၣ်27 နီၤ Cobra သုးကျိၤနီၤ တီခိၣ်ရိၣ်မဲဝဲဒၣ် သုးသိၣ်မှံၤသုးလၢပၣ်ဃုာ်ဝဲလၢ Cobra သုးကျိၤအပူၤလၢအမ့ၢ်ဝဲဒၣ် KNDO သုးရ့ၣ်ဃိး ဒီး ယီၤနံၤအိၣ် ကိးဒၣ် ယီၤနံၤ drone အဖွဲ့ မ့ၢ်နီၤ ယီၤနံၤ drone အဖွဲ့ ဒီး Federal Wing drone အပှၤသ့ၣ်တဖၣ် ဖဲလါ November 22 သီ ဟါလီၤခီနီၤ ကဘၣ်ဝဲဒၣ်ဖဲဖးဖီမုၢ်အဆၢကတီၢ်နီၤ လါ November 22 သီ 2022 နံၣ် ဖဲဖးဖီမုၢ်အဆၢကတီၢ်န့ၣ်နီၤ အဝဲသ့ၣ်လဲၤတၢၤလီၤဝဲဒၣ်မ့ၣ်ပိၢ်ဆူနီၤ သုးမီၤစိရိၤ တၢ်လီၢ်တတီၤ ဒီးသုးမီၤစိရိၤန့ၣ် သံဝဲဒၣ်အါအါဂီၢ်ဂီၢ်ဒီး ဘၣ်ဒိဘၣ်ထံးဝဲဒၣ် ဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် မီၤစိရိၤအသုးလၢအဝဲတၢ်ဂ့ၢ်တၢ်ကျိၤလၢဟဲပိာ်ထွဲအသးဒ်န့ၣ် မ့ၢ်ဝဲဒၣ်ဒ်အံၤနီၤ မီၤစိရိၤအသုးလၢ အအိၣ်ဟဲဆီလီၤအသးဖဲ တဲဝဲဒၣ် အဝဲဒၣ်ဝီၤလ့ၤဒီး ရၤမတံ အကျဲမုၢ်ခိၣ်ကပၤနီၤ တၢ်လီၢ်တတီၤလၢအမ့ၢ်ဝဲဒၣ်နီၤ ကိးဝဲဒၣ်လၢ ဘဲလဲၣ်ဒိ ကိးဝဲဒၣ်လၢ ဘၣ်လဲၣ်ဒိနီၤ ဘၣ်လဲၣ်ဒိသဝီအကပၤဖဲဖဲန့ၣ် မီၤစိရိၤအသုးရ့ၣ်လၢအမ့ၢ်ဝဲဒၣ် အဝဲတၢ်မၤလုၢ်လံာ်စုဒုၣ်စုတီၤဖီလာ် ခမရ 102 အသုးရ့ၣ်ဖဲဖဲန့ၣ် အိၣ်ဆီလီၤအသးဖဲန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢ တၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်တဘျီညါအံၤန့ၣ် သုးမီၤစိရိၤခဲလၢာ်ခဲဆ့န့ၣ် သံဝဲဒၣ်ဃိးဂၤ ဒီးဘၣ်ဒိဝဲဒၣ်15 ဂၤန့ၣ်လီၤ. ခီဖျိလၢတၢ်တၢၤလီၤ drone အဝဲအံၤအဖီခိၣ်အဃိန့ၣ် သုးမီၤစိရိၤ အဝဲဒၣ် သုးရ့ၣ်ခိၣ် တၢ်မၤလုၢ်လံာ်စုဒုၣ်စုတီၤဖီလာ် ခမရ 102 အသုးရ့ၣ်ခိၣ်လၢပှၤဘၣ်ဒိအကျါန့ၣ် ပၣ်ဃုာ်ဝဲစ့ၢ်ကီး သုးရ့ၣ်ခိၣ်လၢအမံၤမ့ၢ်လၢ စီၤမျိုးအောင် မ့ၢ်နီၤ စီၤမျိုးအောင် မ့ၢ်နီၤ စီၤမျိုးအောင် န့ၣ် ဘၣ်ဒိဝဲဒၣ်စ့ၢ်ကီးဒီး drone မ့ၣ်ပိၢ်န့ၣ်လီၤ. တၢ်လဲၤတၢၤလီၤမ့ၣ်ပိၢ်တဘျီညါအံၤန့ၣ် အဝဲဒၣ်တၢ်လဲၤတၢ်ရဲၣ်တၢ်ကျဲၤန့ၣ် တၢ်ဆါအီၣ်ရဲၣ်ကျဲၤဝဲဒၣ်ဒ်လဲၣ်န့ၣ် တဲဝဲဒၣ် ဖဲလါ November 22 သီ ဟါခီအဆၢကတီၢ်6 နၣ်ရံၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ Cobra အသုးကျိၤအပူၤနီၤ အသိၣ်ဒူတဖၣ်ဟ့ၣ်လီၤက့ၤအသးသမူခဲလၢာ်ခဲဆ့န့ၣ် သၢဂၤလၢအမ့ၢ်ဝဲဝံစိာ်တီဆၢဝဲၤကျိၤန့ၣ်လီၤ. ဒီးသုးဖိတၢတဂၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢအမံၤမ့ၢ်လၢသုးဖိကၠီၤစီၤဟ့ ဒီးတၢ်ကိးစ့ၢ်ကီးမံၤလၢကၠီၤကၠံ, ဒီးသုးဖိခံဂၤတဂၤန့ၣ် မ့ၢ်ဝဲဒၣ်သုးဖိနီၢ်အဲၣ်မူ, ဒီးအဝဲဒၣ်ဒီးသုးဖိသၢဂၤတဂၤန့ၣ် တၢ်ကိးဝဲအမံၤလၢ အဝဲဒၣ် သုးဖိသၢဂၤတဂၤန့ၣ် တၢ်ကိးဝဲအမံၤလၢ အဝဲသံဒါအ့မ့ၢ်နီၤ သံဒါအ့နီၤ အဝဲသ့ၣ်တဖၣ်န့ၣ် သံဃုာ်ဝဲဒၣ်ဖဲန့ၣ်သၢဂၤတဘျီဃီ ဒီးဘၣ်ဒိဝဲဒၣ်နးနးကလဲာ်န့ၣ် အိၣ်ဝဲဒၣ်သၢဂၤလွံၢ်ဂၤ, ဒီးဘၣ်တၢ်ဆှၢအီၤလၢလီၢ်ဘၣ် ဘၣ်ဆၣ်ပှၤလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် တပာ်ဖျါအမံၤဝဲလၢၤဘၣ်မ့ၢ်နီၤ ဒီးတၢ်ဆှၢအီၤလၢ တၢ်ယါဘျါသဒၢအလီၢ် တၢ်ဆူးတၢ်ဆါဟံၣ်အလီၢ်ကျဲန့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်အဃိနီၤ တၢ်တဟါဃီဖဲဖဲန့ၣ်အဆၢကတီၢ်န့ၣ်နီၤ ပသ့ၣ်ညါဘၣ်လၢ Cobra သုးကျိၤအပှၤသ့ၣ်တဖၣ် ရဲၣ်ကျဲၤလီၤဝဲဒီး plan လီၤဝဲလၢတၢ်ကလဲၤထီၣ်ဒုးန့ၣ် တၢ်ကလဲၤထီၣ်ခးကၣ်က့ၤသုးမီၤစိရိၤလၢဟါဝဲန့ၣ်အဆၢကတီၢ်ဒီး ဖဲလါ November 22 သီဟါလီၤခီ ကဘၣ်ဝဲဒၣ်ဖဲတချုးဝဲ11 နၣ်ရံၣ်မုၢ်နၤယိၤအဆၢကတီၢ်န့ၣ် တၢ်နီၣ်ထီၣ်ဝဲဒၣ် drone နီၤ တၢ်ထုးထီၣ်ဝဲဒၣ် drone ခဲလၢာ်န့ၣ် အဝဲဒၣ်တဲဝဲဒၣ် drone ခဲလၢာ်န့ၣ် အဖျၢၣ် 10 ဘျဲၣ် ဒီးဘၣ်ဆၣ်သနာ်က့ တၢ်လဲၤတၢၤလီၤဝဲဒၣ် drone မ့ၢ်ပိၢ်န့ၣ် ခဲလၢာ်ခဲဆ့န့ၣ် အဝဲ 12 ဝီ, ဒီးမ့ၢ်ပိၢ်ခဲလၢာ်န့ၣ် မ့ၢ်ဝဲဒၣ် 20 ဒီး sorry နီၤ ဒီပုၢ်ဒီဝဲၢ် အဝဲဒၣ်မ့ၢ်ပိၢ်ခဲလၢာ်ခဲလၢာ်န့ၣ် မ့ၢ်ပိၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ် တဲဝဲဒၣ် 37 ဖျၢၣ်န့ၣ်လီၤ. 37 ဖျၢၣ်, ဒီးမ့ၢ်ပိၢ်န့ၣ် မ့ၢ်ဝဲဒၣ်ကျိဖးဒိၣ်ချံလၢတၢ်ထီထီၣ်ဝဲကလုာ်ကလုာ်မ့ၢ်နီၤ. ခီပညီန့ၣ် ပှၤလဲၤယါလီၤဝဲဒၣ်ဖဲဖးဘီမုၢ်အဆၢကတီၢ်ဖဲဖဲန့ၣ် ပှၤလဲၤကွံာ်လီၤဒီး drone မ့ၢ်ပိၢ်ဖဲန့ၣ် ခဲလၢာ်ခဲဆ့န့ၣ် အဝဲဒၣ် ပသ့ၣ်ညါဘၣ်လၢ အဝဲ 12 ဝီ ခဲလၢာ်ခဲဆ့န့ၣ် အဝဲဒၣ်ကျိဖးဒိၣ်ချံလၢပှၤလဲၤစၢၤလီၤန့ၣ် အိၣ်ဝဲဒၣ် အဖျၢၣ် 30 ဘျဲၣ်မ့ၢ်နီၤ. အဖျၢၣ် 30 ဘျဲၣ်ဒီး သုးမီၤစိရိၤတကပၤန့ၣ် သံဝဲဒၣ်ဃိးဂၤ, ဒီးဘၣ်ဒိဃုာ်ဝဲဒၣ်ဒီး အသုးရ့ၣ်ခိၣ်လၢအမ့ၢ်ဝဲ အဝဲ စီၤမၠိအီၤ လၢဘျီဝဲန့ၣ်စ့ၢ်ကီး ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်လၢအပှၤန့ၣ်သံဃိးဂၤ ဒီးပှၤဘၣ်ဒိဝဲ 15 ဂၤန့ၣ်လီၤ. လၢတၢ်ဟ့ၣ်ကၣ်က့ၤန့ၢ်ဝဲဒၣ်သုးဒူဖိလၢအဟ့ၣ်လီၤက့ၤအသးသမူသၢဂၤအဂီၢ်လၢ Cobra သုးကျိၤ လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်သုးက့ဃုဂီၢ်ကဝီၤန့ၣ်လီၤ. ဒီးတၢ်ကစီၣ်ခံခါတခါ တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ကဒီးအသးမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်ဒ်အံၤနီၤ, လါနိၣ်ဝ့ဘၢၣ် အဝဲ 23 သီနီၤ 2022 အနံၣ် လၢကညီကီၢ်တကပၤဒီး 24 သီလံမ့ၢ်နီၤ ခီလီၤဝဲဒၣ်ဒ်အံၤနီၤ, သုးမီၤစိရိၤကတီၤထီၣ်ပာ်သးလၢ ကဟဲထီၣ်မၤန့ၢ်က့ၤဝဲဒၣ်နီၤ အဝဲဒၣ် KNLA တၢ်လီၢ်လၢအအိၣ်ဆီလီၤအသးလၢသုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ် လၢစီၤထံးကီၢ်ဆၣ်ဟီၣ်ကဝီၤပူၤသ့ၣ်တဖၣ်န့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢတၢ်ကဲထီၣ်အသးန့ၣ် ကဲထီၣ်အသးအီၤဒီးကဲထီၣ်ဝဲဒၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤနီၤ, အဝဲဒၣ် KNU အဝဲ KNU တၢ်ပၢတၢ်ဆှၢအပူၤ ဟီၣ်ကဝီၤနီၤ အဝဲအစုဒုၣ်စုတီၤဖီလာ်လၢအမ့ၢ်ဝဲချၢၣ်လွံၢ်ထူၣ်ကီၢ်ရ့ၣ်နီၤ လၢပသ့ၣ်ညါဘၣ်ဝဲဒၣ်စီၤထံးကီၢ်ဆၣ်နီၤ KNLA သုးလၢအိၣ်ဆီလီၤသးဖဲ စီၤထံးကီၢ်ဆၣ်ပူၤတဖၣ်အံၤန့ၣ်နီၤ ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ KNU တကပၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်အံၤစ့ၢ်ကီးန့ၣ်လီၤ. ချၢၣ်လွံၢ်ထူၣ်ကီၢ်ရ့ၣ်အပူၤ KNLA သုးက့နီၣ်ဂံၢ်သၢနီၤ သုးက့နီၣ်ဂံၢ်သၢ ပၢဆှၢဟီၣ်ကဝီၤ သုးမီၤစိရိၤအသုးတၢ်လီၢ်လၢအမ့ၢ်ဝဲဒၣ်နီၤ ကိးဝဲဒၣ်လၢ ဘီကတၢ်, တၢ်စ့ ဒီး တိၢ်တါနီၤ ကိးဝဲဒၣ်တိၢ်တါန့ၣ် သုးကလၢၤသၢဖျၢၣ်အံၤန့ၣ် ဖဲလါ November 12 သီ 2022 အနံၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့သၢဒီး သုးမုၢ်သုးပာ်ဖှိၣ်ဒီးသုးက့ဂၤသုးကျိၤပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်က့ၤဝဲဝံၤအလီၢ်ခံန့ၣ်နီၤ သုးမီၤစိရိၤသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤအသးလၢ ကဟဲထီၣ်ဒုးအိၣ်ထီၣ်ဝဲဒၣ်တၢ်ဒုးဖးဒိၣ်ဆူသုးက့သၢဟီၣ်ကဝီၤ ဒီးအဝဲသ့ၣ်ခဲခဲအံၤကတီၤထီၣ်ကဒီးအသး ဒိၣ်ဒိၣ်မုၢ်မုၢ် ဂီၢ်မုၢ်ဂီၢ်ပၤအါအါဂီၢ်ဂီၢ်ဒီး အဝဲသ့ၣ်ဟ့ၣ်ပလီၢ်စ့ၢ်ကီးဝဲဒၣ် သဝီဖိသ့ၣ်တဖၣ်လၢအအိၣ်ဖဲဒၣ်လၢအဝဲဒၣ် စီၤထံးဝ့ၢ်အကပိာ်ကပၤဖဲန့ၣ်သ့ၣ်တဖၣ်န့ၣ်လီၤ. တၢ်လီၢ်လၢအမ့ၢ်ဝဲဒၣ်ဒ်ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် လၢအဝဲ စီၤထံးအကီၢ်ဆၣ်ပူၤန့ၣ် လၢအမ့ၢ်ဝဲဒၣ် ဆံတီၤယၤ ကိးဝဲဒၣ်နီၤ ဆံတီၤယၤ ကၠွဲတဲ ကၠွဲတဲကွဲသ့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်နီၤ ကီၢ်အမ့ၢ်ဝဲဒၣ်ကဝီၤဒ်သၢဘ့ၣ် ကဝီၤဒ်သၢကဝီၤမ့ၢ်နီၤ ခီပညီန့ၣ် ကဝီၤဒ်သၢတီၤအံၤန့ၣ် အဝဲဟ့ၣ်ပလီၢ်ဝဲဒၣ် မီၤစိရိၤသုးဒီး မီၤစိရိၤ အဝဲမီၤစိရိၤပၢၤကီၢ်နီၤ မီၤစိရိၤပၢၤကီၢ်ဒီး မီၤစိရိၤအဝဲဒၣ်အကရူၢ်ခိၣ်သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်သဝီဖိသ့ၣ်တဖၣ်အံၤ မ်ကသုးသဒၢက့ၤအသး ဘၣ်မနုၤအဃိလဲၣ် တဲဝဲဒၣ်တၢ်ဒုးတဘျီဝဲညါအံၤန့ၣ် လၢပကထီၣ်ခးဝဲဒၣ်သုးက့သၢတၢ်လီၢ်အံၤန့ၣ် အိၣ်ဝဲဒၣ်ဒီးတၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ်အဃိ သးဝဲလၢသဝီဖိသ့ၣ်တဖၣ်န့ၣ် အဝဲကကဲထီၣ်တၢ်ဘၣ်ယိၣ်ဘၣ်ဘီလၢအဝဲသ့ၣ်ဂီၢ်စ့ၢ်ကီးမ့ၢ်နီၤ ကဲထီၣ်တၢ်တံာ်တာ်ဒီးဟ့ၣ်ပလီၢ်ဝဲလၢမ်သုကသုးဂ့ၤသုသးမ့ၢ်နီၤ. ဆၢကတီၢ်ခဲအံၤ အဝဲပသ့ၣ်ညါဘၣ်ဝဲဒၣ်လၢ KNU ပှၤမူဘၣ်ဒါတဂၤလၢပာ်ဖျါမံၤဘၣ်စံးဝဲဒၣ်ဒ်အံၤ, အဝဲစီၤထံးကီၢ်ဆၣ်ပူၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်မီၤစိရိၤသုးသ့ၣ်တဖၣ်န့ၣ် စးထီၣ်ကတီၤထီၣ်ဝဲဒၣ်အသုးကျိၤ သုးဂံၢ်ဘါ ကျိဖးဒိၣ်ဝဲၤကျိၤမ့ၢ်ဂ့ၤ ဒီးမျိာ်ဒိၣ်မျိာ်ထီသ့ၣ်တဖၣ်လၢ အဝဲဒ်အမ့ၢ်သးစ့ၢ်ကၤသ့ၣ်တဖၣ်လၢ ကထီၣ်ဝဲဒၣ် ကထီၣ်ဂ့ၤဝဲဒၣ် အဝဲဒၣ်တၢ်လီၢ် ဒီးကထီၣ်မၤရှဲမၤပျီဝဲဒၣ် KNLA အသုးတၢ်လီၢ်တၢ်ကျဲလၢအိၣ်ဆီလီၤသးဖဲ စီၤထံးအကီၢ်ဆၣ်ပူၤဖဲသုးက့သၢ ချၢၣ်လွံၢ်ထူၣ်ကီၢ်ရ့ၣ်အဟီၣ်ကဝီၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် လၢတၢ်ကစီၣ်ဝဲၤကျိၤလၢအမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်တၢ်ကစီၣ်ဝဲၤကျိၤလၢ ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်သံလွံၢ်တၢ်အံၤန့ၣ် ကိးသံကွၢ်ဝဲဒၣ်ဒီး ဘၣ်ဃးလၢသုးမီၤစိရိၤတၢ်ကဟဲထီၣ်ဒုးတၢ်တဘျီဝဲအံၤ ကဟဲထီၣ်မၤရှဲမၤပျီတၢ်ဘၣ်ဃးတၢ်ဒုးတၢ်ယၤကကဲစဲးကဲထီၣ်ကသးအဂ့ၢ်အံၤန့ၣ် ကိးသံကွၢ်ဝဲဒၣ်ဒီး KNU ပှၤကတိၤတၢ်ပၢ ထံကျိချၢၣ်ကျဲပှၤကတိၤတၢ်ပဒိၣ်တီနံၤ ဘၣ်ဆၣ်တၢ်ဆဲးကျိးတအိၣ်နီ တၢ်ဆဲးကျိးတန့ၢ်ဒံးဘၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢ အဝဲဒၣ်ကညီပှၤတိစၢၤမၤစၢၤတၢ်ကရူၢ် လၢမ့ၢ်ဝဲ KPSN အကရူၢ်ခိၣ်လၢပှၤကတိၤတၢ်ပၢလၢအမ့ၢ်ဝဲဒၣ် အဝဲဒၣ် စီၤလ့ကပီၤဒုန့ၣ် စံးဘၣ်ဝဲဒၣ်တၢ်ကစီၣ်ဒ်အံၤလီၤ. အဝဲတဲဝဲဒၣ်ဒ်အံၤမ့ၢ်နီၤ ခီပညီန့ၣ် တၢ်ဒုးမ့ၢ်အိၣ်ထီၣ်ကဒီးသၢပျၢၤ ဘၣ်ဆၣ်သနာ်က့န့ၣ် သုးမီၤစိရိၤသ့ၣ်တဖၣ်န့ၣ် ဒ်ညီနုၢ်အသိးန့ၣ် အဝဲသ့ၣ်န့ၣ် အဝဲထီဘိန့ၣ် မၤထီဒါဝဲဒၣ်ပှၤဂ့ၢ်ဝီခွဲးယာ် ဒီးဖဲအဝဲသ့ၣ်တၢ်ဘၣ်ဒိဘၣ်ထံးမ့ၢ်အါလၢတၢ်ကွၢ်ဆၢၣ်မဲာ်လၢတၢ်ဒုးတၢ်ယၤအဖီခိၣ်မ့ၢ်ဂ့ၤ အသုးကလၢၤသ့ၣ်တဖၣ်မ့ၢ်လီၤကွံာ်အလီၢ်ခံန့ၣ် အဝဲသ့ၣ်နုာ်လီၤလၢသဝီပူၤ ဒီးမၤဟးဂီၤဝဲဒၣ် တ တၢ်လီၢ်တၢ်ကျဲ ဒူဖိသဝီဖိတၢ်လီၢ်တၢ်ကျဲ ဒီးဟဲတ့ၢ်လီၤမ့ၣ်ပိၢ်လၢကဘီယူၤ ဟးခးလီၤတၢ် ဒွဲၣ်သဝီ ဒီးဖီၣ်ဝဲဒၣ်ပှၤဝံတၢ်ဖိသ့ၣ်တဖၣ် ဒီးမ့တမ့ၢ်မၢပှၤသုးဆူၣ်အူန့ၢ်က့ၤပှၤသးလၢတၢ်လီၢ်အဂၤ နီၢ်ဟးထီၣ်က့ၤပှၤကညီသဝီပူၤ ဒီးဖီၣ်ဝဲပိာ်မုၣ်ပိာ်မၢၤ ဒီးမၤတရီတပါဝဲသ့ၣ်တဖၣ် ဒီးယီၢ်တံၢ်ထိၣ်တံၢ်တီၢ်ဝဲဒၣ်န့ၣ် မ့ၢ်ဝဲဒၣ်သုးမီၤစိရိၤသ့ၣ်တဖၣ် ဒ်ညီနုၢ်အသိးမၤဝဲဒၣ်သကဲးပဝးဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်အီၤဒ်န့ၣ် စီၤလ့ကပီၤန့ၣ် စံးဘၣ်က့ၤဝဲဒၣ်ဒ်န့ၣ် ဘၣ်ဃးဒီးတၢ်ဂ့ၢ်ဝဲအီၤဒ်န့ၣ် တကတၢၢ်ဒံးဘၣ်ဒီးဝဲဖးထီညါမ့ၢ်နီၤ အဝဲအီၤဒ်န့ၣ် မ့ၢ်တၢ်ဂ့ၢ်တခါလၢပကြၢးဒီးထံဒီးနၢ်လၢပပှၤကလုာ်အဂီၢ်စ့ၢ်ကီးမ့ၢ်နီၤ ဘၣ်ဃးဒီးတၢ်ဂ့ၢ်ဝဲအံၤစ့ၢ်ကီးန့ၣ် မီၤစိရိၤသုးသ့ၣ်တဖၣ်န့ၣ် အဝဲဒၣ်စးထီၣ်ဖဲလါ November နီၤ တဲဝဲဒၣ်လါ November ထီၣ်ဝဲဒၣ်12 သီနံၤန့ၣ် ပှၤတခီဖျိပှၤထီၣ်န့ၢ်ဝဲသုးကလၢၤတၢ်လီၢ်သၢတီၤမ့ၢ်ဧါ အဝဲပနၢ်ဟူဘၣ်ပထံၣ်ဘၣ်မ့ၢ်နီၤ တၢ်အိၣ်မူပှၤပာ်လီၤန့ၣ် ဖဲန့ၣ်ဝံၤအလီၢ်ခံန့ၣ် 14 သီနံၤန့ၣ် ဟ့ၣ်ပလီၢ်ဝဲဒၣ်ဖဲ ဒီးအတၢ်လီၢ်လၢအမ့ၢ်ဝဲဒၣ်ဒ်ပသ့ၣ်ညါမုၢ်ကီၢ်ဆီၣ်ထံကီၢ်ဆၣ်အပူၤဖဲန့ၣ်နီၤ တၢ်လီၢ်အါတီၤလၢဝ့ၢ်ပူၤဖဲန့ၣ်တဖၣ်န့ၣ် လီၤဆီဒၣ်တၢ်သဝီဖိလၢအအိၣ်လၢကျဲမုၢ်ကျဲခိၣ်လၢအဘူးယံၤဒီးကျဲမုၢ်သ့ၣ်တဖၣ်န့ၣ် မ်ကသုးသးခဲလၢာ် အဝဲကသုးသးခဲလၢာ် ဒီးကိးဂၤဒဲးန့ၣ် သၢဘ့ၣ်ဒ်ကိးထီၣ်မုၢ်ကီၢ်န့ၣ်မ့ၢ်နီၤ ဒီးပှၤသဝီဖိဖဲန့ၣ် အနီၣ်ဂံၢ်န့ၣ် တၢ်ထၢဝဲဒၣ်စရီန့ၣ် ကအိၣ်ဝဲဒၣ်5000 ဘျဲၣ်ဃၣ်ဃၣ် ဒီးဘၣ်ဆၣ်သနာ်က့န့ၣ် KNU ပှၤကတိၤတၢ်ပၢတဂၤပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ဘၣ်ဆၣ်သနာ်က့န့ၣ် လါ November တုၤလၢ တၢ်လၢတၢ်စးထီၣ်ကသးဖဲတၢ်ထီၣ်မၤန့ၢ်က့ၤသုးမီၤစိရိၤလါ November 12 သီ ဘၣ်ဆၣ်သနာ်က့ခဲတုၤလၢလါ November မဟါက21 သီအနံၤလံ ဘၣ်ဆၣ်သနာ်က့န့ၣ် တၢ်သဝီဖိသ့ၣ်တဖၣ်န့ၣ် တသုးလီၢ်သုးကျဲဒံးဘၣ်နီၤ အိၣ်ဒၣ်တၢ်ဒံးလီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲသုးမီၤစိရိၤသ့ၣ်တဖၣ်န့ၣ် ခးလီၤကျိဖးဒိၣ်စ့ၢ်ကီး စးထီၣ်မၤလၢတၢ်ထီၣ်န့ၢ်က့ၤအစခါသၢဖျၢၣ်ဝံၤအလီၢ်ခံန့ၣ် ခးလီၤကျိဖးဒိၣ်လၢသဝီပူၤထီဘိ ဒီးသဝီဖိသ့ၣ်တဖၣ်မံဝဲဒၣ်လၢတၢ်ပျံၤတၢ်ဖုးအပူၤထီဘိန့ၣ်လီၤ. ခီဖျိတၢ်ဂ့ၢ်အံၤန့ၣ် ဟဲကဲထီၣ်သးဒိၣ်ဒိၣ်မုၢ်မုၢ်န့ၣ် ခီဖျိဒ်အံၤနီၤ ချၢၣ်လွံၢ်ထူၣ်ကီၢ်ရ့ၣ်အပူၤနီၤ ဆီၣ်ထံကီၢ်ဆၣ်ဒီးလၢၢ်ဒိၣ်ကီၢ်ဆၣ်အပူၤဟီၣ်ကဝီၤန့ၣ် November 12 သီ 2022 အနံၣ် သုးက့သၢ KNLA သုးပာ်ဖှိၣ်ထီၣ်မၤန့ၢ်က့ၤဝဲဒၣ် တဲဝဲဒၣ်နီၤ သုးမီၤစိရိၤတၢ်လီၢ်သၢတီၤဝံၤအလီၢ်ခံ နံၤဝဲန့ၣ်တနံၤဃီအတီၢ်ပူၤန့ၣ်နီၤ သုးမီၤစိရိၤသ့ၣ်တဖၣ် လၢတၢ်သးတမံအဖီခိၣ်ဒီး ဟဲတၢၤလီၤမ့ၣ်ပိၢ်ဆူသဝီပူၤ အဝဲသဝီချၢ ဒီးပှၤဃ့ၢ်အိၣ်ကဒုအလီၢ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ဟဲတၢၤလီၤဝဲဒၣ်ခဲလၢာ်ခဲဆ့န့ၣ် 14 ဝီဒီး တၢ်လီၢ်ဟီၣ်ကဝီၤလၢကညီဖိအိၣ်သူၣ်လီၤသးလၢ ဘၣ်ဃးလၢဆီၣ်ထံကီၢ်ဆၣ်ဒီးချၢၣ်လွံၢ်ထူၣ်ကီၢ်ဆၣ်အပူၤဖဲဖဲန့ၣ်သ့ၣ်တဖၣ် ချၢၣ်လွံၢ်ထူၣ်ကီၢ်ဆၣ်ဝဲလၢ အဝဲလၢၢ်ဒိၣ်ကီၢ်ဆၣ်ဒီးဆီၣ်ထံကီၢ်ဆၣ်အပူၤမ့ၢ်နီၤ လၢချၢၣ်လွံၢ်ထူၣ်ကီၢ်ရ့ၣ်ပူၤသ့ၣ်တဖၣ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ်တၢ်ခးပနီၣ်လီၤဒီး ပာ်ထီၣ်ဝဲတၢ်ကမၣ်လၢသဝီဖိတဖၣ်အဃိ အဝဲသ့ၣ်တၢၤလီၤဝဲမ့ၣ်ပိၢ်န့ၣ် ခဲလၢာ်ခဲဆ့န့ၣ် 14 ဝီလၢတနံၤဃီအတီၢ်ပူၤ ဖဲန့ၣ်သဝီ25 ဖျၢၣ်န့ၣ် ကဲထီၣ်ဂ့ၤ အဝဲဟးဝုၢ်ဟးဂီၤဝဲဒီး ပှၤသဝီဖိသ့ၣ်တဖၣ်ဘၣ်သုးအသးဒီးကမျၢၢ်2000 ဘျဲၣ်ဃၣ်ဃၣ်ကဲထီၣ်ဝဲဒၣ် ပှၤဃ့ၢ်အိၣ်ကဒုန့ၣ် KNU ပှၤမူဘၣ်ဒါတဂၤစံးဘၣ်ဝဲဒၣ်န့ၣ်လီၤ. အဃိတၢ်န့ၣ် ခဲအံၤမီၤစိရိၤသုးအီၤဒ်န့ၣ် ဒီးတၢ်ဂ့ၢ်အီၤဒ်န့ၣ် ခံဘ့ၣ်ဝဲတခါဒ်န့ၣ် အဝဲပသ့ၣ်ညါဘၣ်ဝဲဒၣ်တနံၤညါအံၤစ့ၢ်ကီး လါ November 23 သီနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ မီၤစိရိၤအသုးလၢအိၣ်ဆီလီၤအသးလၢအဝဲဒၣ်ပသ့ၣ်ညါဘၣ်ဝဲဒၣ်လၢ မီၣ်လမၠဲၣ် အရှေ့တောင်တိုင်းဌာနချုပ် လၢအိၣ်ဝဲတလၢၤဝ့ၢ်ခိၣ်ဖဲမီၣ်လမၠဲၣ်န့ၣ် အဝဲသ့ၣ်စ့ၢ်ကီးကတီၤထီၣ်သးလၢ ကမၤဝဲဒၣ်ပံၣ်ကူးမ့ၢ်နီၤ လၢကခးဝဲဒၣ်ကျိဖးဒိၣ်လၢတၢ်ကထီၣ်မၤန့ၢ်က့ၤဝဲဒၣ် သ့ၣ်ဘီဘိစခါအံၤမ့ၢ်နီၤ သ့ၣ်ဘီဘိစခါအံၤန့ၣ် စးထီၣ်မၤလၢအဝဲဒၣ်မီၤစိရိၤသုးထီၣ်မၤန့ၢ်ဝဲဒၣ်ဖဲ 1995 အလီၢ်ခံမ့ၢ်နီၤ လဲၤထီၣ်မၤန့ၢ်က့ၤဝဲဒၣ်အဝဲသ့ၣ်ဘီဘိစခါအံၤလၢ အဝဲဒၣ် KNLA ဒီးအဝဲဒၣ် NLD အစုပူၤအခါန့ၣ် ဝံၤအလီၢ်ခံ အနံၣ်30 ဘျဲၣ်အတီၢ်ပူၤန့ၣ် မီၤစိရိၤပၢဘၣ်ဝဲမ့ၢ်နီၤ အဝဲစခါတဖျၢၣ်န့ၣ် အနံၣ်30 ဘျဲၣ်အတီၢ်ပူၤအလီၢ်ခံန့ၣ် ပသ့ၣ်ညါဘၣ်ဝဲဒၣ်ဖဲ 2021 နီၤ လါမ့ၤပှဲၤသီ လါမ့ၤ12 သီ လါမ့ၤ 12 သီဖဲန့ၣ်နီၤ sorry မ့ၢ်ကမၣ်မ့ၢ်နီၤ ဖဲန့ၣ် အဝဲ KNLA သုးက့ဃု သုးရ့ၣ်27 ခီပရၤသုးကျိၤ ဒီးသုးကျိၤပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်က့ၤဝဲဒီး အဝဲသ့ၣ်လီကီက့ၤဝဲမ့ၢ်နီၤ စခါတဖျၢၣ်န့ၣ် အဃိသတးန့ၣ် ခဲခဲအံၤန့ၣ် အဝဲသ့ၣ်ကတီၤထီၣ်ကဒီးအသး ဘၣ်ဆၣ်သနာ်က့ ပာ်ပနီၣ်ဝဲဒၣ်လၢဘၣ်ဃးဒီးစခါတဖျၢၣ်အံၤန့ၣ် ကမၤဝဲဒၣ်အဝဲသ့ၣ်ခါတၢ်သးန့ၣ် ပာ်ပနီၣ်ဝဲဒၣ်သုးရ့ၣ်ခံရ့ၣ်မ့ၢ်နီၤ လၢကတူၢ်သံအသးလၢကထီၣ်ဝဲအဂီၢ်န့ၣ် သ့ၣ်ညါဘၣ်စ့ၢ်ကီးလၢတၢ်ကစီၣ်ဒ် RFA စ့ၢ်ကီးပာ်ဖျါထီၣ်ဝဲဒၣ် VOA စ့ၢ်ကီးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် အဃိန့ၣ် အဝဲဆိကမိၣ်န့ၣ် ကမၤဝဲဘၣ်ဆၣ်န့ၣ် တီၤဝဲယဲၢ်လါလံတၢ်တန့ၢ်ဒံးဘၣ်. သနာ်က့န့ၣ် ကမၤဝဲဒၣ်ဒီးတချုးလၢ2023 ခီလီၤဘၣ်န့ၣ် ကမၤဝဲတုၤလၢအန့ၢ်မး အသ့ၣ်တၢ်တီၤဒ်န့ၣ်မ့ၢ်နီၤ. အဃိသတးဒီးန့ၣ် ပလိၣ်ဘၣ်စ့ၢ်ကီး ပပှၤကလုာ်သ့ၣ်တဖၣ် အတၢ် တၢ်စူၢ်တၢ်နာ်အဖီခိၣ် တၢ်ဘါထုကဖၣ်စ့ၢ်ကီးလၢပပှၤကလုာ်သုးမုၢ်သံၣ်ဘိလၢဟူးဂဲၤသ့ၣ်တဖၣ်အဂီၢ်စ့ၢ်ကီး လၢသုးက့ကိးဘ့ၣ်ဒဲးလၢဟူးဂဲၤ ကွၢ်ဆၢၣ်မဲာ်ဒီးသုးမီၤစိရိၤလၢဆၢကတီၢ်ခဲခါခဲအံၤန့ၣ်လီၤ. အဃိန့ၣ် တဟါညါတၢ်ဆၢကတီၢ်လဲၤအါလံဒီပုၢ်ဒီဝဲၢ် နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ မုာ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဒီပုၢ်ဒီဝဲၢ် တၢ်ဘျုးနၤလၢအဂ့ၤ.